ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်ဒီပုၢ်ဒီဝဲၢ် ခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ် လၢအိၣ်လၢတၢ်လီၢ်အယံၤ, လီၤဆီဒၣ်တၢ်လၢထံဂုၤကီၢ်ဂၤသ့ၣ်တဖၣ်ဒၣ်လဲာ်စ့ၢ်ကီး, လၢဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တဂီၤအံၤ စံးဘျုးကစၢ်ယွၤလၢသးဒီဖျၢၣ်ညါန့ၣ်လီၤ. လၢဟ့ၣ်ဒံးပဝဲသ့ၣ်တဖၣ်လၢတၢ်မူအသါ လၢပကမူဒီးပကလဲၤခီဖျိ, ဒီးစံးဘျုးဒီးစံးထီၣ်ပတြၢၤဒီးမၤလၤကပီၤဘၣ်ဒ်အီၤန့ၣ်လီၤ. ပဝဲကိးဒံနီၢ်ဂၤဒဲးလၢပအိၣ်သကိးလၢတၢ်လီၢ်ကဝီၤဖဲအံၤသ့ၣ်တဖၣ်, စံးဘျုးကစၢ်ယွၤလၢဒီတနၤကျၢၤ ပမ့ၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးပပၢၢ်ထီၣ်ဘၣ်ဂ့ၤဂ့ၤဘၣ်ဘၣ်လၢကစၢ်ယွၤတၢ်ဆိၣ်ဂ့ၤဆှၢပှၤန့ၣ်လီၤ. ထံၣ်ဘၣ်တနၤအံၤန့ၣ် ဒီပုၢ်ဝဲၢ်တနီၤန့ၣ် ဟံၣ်ဖိဃီဖိဒူၣ်ဖိထၢဖိတနီၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်အိၣ်စ့ၢ်ကီးန့ၣ်လီၤ. ပဝဲဒၣ်ဒီးပအိၣ်ဆူၣ်အိၣ်ချ့အိၣ်ဂံၢ်ဘါဒံး ကစၢ်ယွၤဟ့ၣ်ဒံးပှၤတၢ်ဆိၣ်ဂ့ၤလၢကြၢးဒီးပှၤဒ်သိးအဃိ ကစံးဘျုးစံးထီၣ်ပတြၢၤဘၣ်ဒံးယွၤလၢပကမူဒီးပကလဲၤတၢ်လၢအမုၢ်နံၤတဖၣ်အပူၤန့ၣ်လီၤ. မၤမ့ၢ်အခါ ဖဲလၢပအီၣ်မ့ၤအဆၢကတီၢ်န့ၣ်န့ၣ် ပဝဲသရၣ်ဒိၣ် အဝဲတဲဝဲဒၣ်လၢတဂီၤညါန့ၣ် ကဘၣ်ဟံးန့ၢ်တၢ်ဆၢကတီၢ်တၢ်ခွဲးတၢ်ယာ်လီၤ. အဝဲဒၣ်ဒီးရဲၣ်လီၤကျဲၤလီၤဃာ်တၢ် တခါလၢအလီၢ်တခါလၢအလီၢ်ဒၣ်ဝဲစုာ်စုာ်န့ၣ်လီၤ. ဘၣ်ဆၣ်သနာ်က့တဂီၤညါအံၤ သ့ၣ်ညါဘၣ်စဲဃဲး ပှၤလၢကဘၣ်ဟံးန့ၢ်မူဒါတဂၤန့ၣ် ခီဖျိလၢနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အဃိဒီး ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် ကျဲးစၢးလၢယဂီၢ်ဒီးလၢပဝဲသ့ၣ်တဖၣ်အဂီၢ်အဃိ စံးဘျုးစ့ၢ်ကီးကစၢ်ယွၤ ဒီးဒ်န့ၣ်အသိးစံးဘျုးစ့ၢ်ကီးပဝဲသရၣ်ဒိၣ် လၢဟ့ၣ်ယၤတၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. ဒီးမဟါမ့ၢ်အခါန့ၣ် အဝဲတဲစ့ၢ်ကီးဝဲဒၣ်ဒ်လဲၣ်န့ၣ်န့ၣ် ခီဖျိလၢအဝဲ ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်လီၤအဃိဒီးတဲဒၣ် သးကဘၣ်ကွၢ်ဆၢယဖိနီၤ, ခီဖျိယဖိန့ၣ်အိၣ်အဂၤအါအဃိသတး, ဒီးလၢကျဲဒ်န့ၣ်အဃိန့ၣ် ယသ့ၣ်နီၣ် ဖဲလၢအပူၤကွံာ်တၢ်ကိၢ်ခါဆၢကတီၢ်န့ၣ် ယဖိခွါန့ၣ်အိၣ်ဒံးဒၣ် 7 လါ, ဖဲန့ၣ်န့ၣ် ယတဲ ယမိၢ်န့ၣ်ဟဲက့ၤအိၣ်သကိးပှၤလီၤန့ၣ် ယတဲဒ်လဲၣ် မိၢ်ဧၢ နဟဲက့ၤဘၣ်တီၤလီၤကွၢ်န့ၣ်လံနီၤ ယကလဲၤထိအီၤညါနီၤ, ဘျီဝဲတဲဒၣ် မၤစၢၤနၤ နဖိခွါန့ၣ်အိၣ်ဒံးလီၤ 7 လါဒံးလီၤ တဲဒၣ် နမ့ၢ်လဲၤဒီး မၤဒီးနၣ်ရံၣ်နၤဖီကၠၢ်ကၠၢ်နးနးတဲဒၣ် မၤဝဲလီၤ 1 နၣ်ရံၣ်အါကတၢၢ်လီၤနီၤ, ခဲကၢၢ်ဘျီန့ၣ် ကီၢ်ဝံၤအန့ၣ်တကဲဘၣ်, ဒီးဖဲန့ၣ်န့ၣ် ယမိၢ်န့ၣ်န့ၣ် အဝဲတဲယၤဒ်န့ၣ်ဝံၤဘျီန့ၣ် ယလဲၤကူလဲၤကၤထီၣ်ယသးဒီးယစိာ်ဒီးဖဲဂုၢ်တဘ့ၣ်ဝံၤဒီးကုဒုဒီး ယလဲၤလီၤလၢထံကျိလီၤ, ဖဲန့ၣ်ပထိန့ၣ်သဒီၣ်ဖိသ့ၣ်တဖၣ်န့ၣ် ပ့ၢ်ညါဖြးဖြးဖြးလီၤန့ၣ်န့ၣ် ယသ့ၣ်ညါလံနီၤ တၢ်ဆၢကတီၢ်န့ၣ် 1 နၣ်ရံၣ်န့ၣ် တကးလၢၤဘၣ် ကအိၣ်လၢ 2 နၣ်ရံၣ်ဒၣ်လဲာ်လံနီၤ, ဖဲန့ၣ်လီၤပှၤကိးသီၣ်လၢထံကၢၢ်ခိၣ်တဂၤ ပှၤကိးသီၣ်လၢထံကၢၢ်ခိၣ်တဂၤလီၤန့ၣ် ဒွးအါ ကမ့ၢ်လီၤ ယမိၢ်လီၤနီၤ, ဘျီန့ၣ် ယထိၣ်တအဲၣ်ယနၤလီၤ ယတကိးဆၢဘၣ်, ယနၢ်ဟူနာ်က့ ထိၣ်တအဲၣ်ယနၤလီၤ ခီဖျိလၢ သဒီၣ်ဖိဒီးညၣ်ဖိပြံသ့ၣ်တဖၣ်န့ၣ် ပ့ၢ်ညါဖြးဖြးဖြးလၢဖဲဂုၢ်အပူၤလီၤန့ၣ်န့ၣ် မၤသးလၢတၢ်သူၣ်စူၤသးဂဲၤန့ၣ်အိၣ်လၢယပူၤလီၤ, ဘျီယမိၢ်န့ၣ် အဝဲကိးကၢ်ထီၣ်တစဲး, ကိးကၢ်ထီၣ်တစဲး ဖဲန့ၣ်န့ၣ် ယကိးဆၢလၢထံကျိပူၤနာ်က့ အါယၤပါယၤလီၤ, ဘျီန့ၣ် ယဟဲက့ၤထီၣ်တဲဒၣ် ကွၢ်ဒီးမၤ နတၢ်လဲၤတၢ်မုၢ်ကၢၢ်အခါဒၣ် ပတဲဃာ်နၤဒီး 1 နၣ်ရံၣ် နကွၢ်လီၤနၣ်ရံၣ်ဧါ, နနၣ်ရံၣ်ခါဒၣ် ကအိၣ် 3 နၣ်ရံၣ် 4 နၣ်ရံၣ်ဧါတဲ, လၢ ဖဲန့ၣ်အဝဲကထိၣ်လံနီၤတဲ, လီၢ်ခံန့ၣ် တဘၣ်မၤလဲၤနီတဘျီတဂ့ၤ မၤလၢကတၢၢ်တဘျီလၢတၢ်ကွၢ်တၢ်လံၤန့ၣ် တၢ်သးကညီၤပသး ယဟဲက့ၤထီၣ်ယဖိခွါန့ၣ် ဟီၣ်ပသ့န့ၣ် တၢ်တကုာ်ဘၣ်ညါသးညါ, ဒီး ယဒီးတဲလံနီၤ, ပအိၣ်ဒီးပဖိဆံးလံၤပြံ တၢ်ဆၢကတီၢ်တၢ်ခွဲးတၢ်ယာ် ပမ့ၢ်ဒိးန့ၢ်ဘၣ်ဒ်န့ၣ်န့ၣ် ပဘၣ်ဂုာ်ဆူၣ်ဖျိဆူၣ် နာ်က့ဒီး မ့မ့ၢ်ခဲအံၤန့ၣ် တၢ်ကီတၢ်ခဲတအိၣ်လၢၤဘၣ် ယဖိခွါန့ၣ်အိၣ်တန့ၢ် 3 လါလၢအဃိသတးန့ၣ် အေးအေးဆေးဆေးလီၤ တသးယဲၢ်ယၤလီၤနီၤ, အဃိဒီးတဂီၤညါအံၤ လၢပကမၤလိသကိးကစၢ်ယွၤအကလုၢ်ကထါန့ၣ် ပထံၣ်ဘၣ် ဒ်ပသရၣ်ပှၤပၢၤလီၢ်ဆ့ၣ်နီၤပာ်ဖး ဒီးဒုးနၢ်ဟူပှၤလီၤ. လံာ်ထါစံးထီၣ်ပတြၢၤ အယုၢ် 46 အဆၢဖိ 10 န့ၣ် တဲဒၣ်ဒ်လဲၣ်, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. အဝဲအံၤန့ၣ် မ့ၢ်ဝဲဒၣ်လံာ်စီဆှံ တတီၤထါတယုၢ် လၢအမ့ၢ်ဒၣ်စီၤကိရးအဖိခွါလၢအထါတယုၢ် လၢအဝဲကွဲးဝဲဒၣ် ဖဲလၢပှၤယူဒၤဖိသ့ၣ်တဖၣ်ဘၣ်လဲၤခီဖျိ ဒီးကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကတီၢ်, ဒ်န့ၣ်အသိးဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဘျုးတၢ်ဖှိၣ်ဝံၤ, ဒီးအဝဲကွၢ်ကဒါက့ၤဝဲဒၣ်ကစၢ်ယွၤအတၢ်ဆှၢခီဖျိအီၤ, ဒီးပာ်ဖျါထီၣ်က့ၤဝဲဒၣ်, ဒီးကလၢၤဘၣ်ဝဲဒၣ်လၢကစၢ်ယွၤမ့ၢ်တၢ်ဒ်လဲၣ်အဂ့ၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပှၤအါဂၤန့ၣ်နာ်စ့ၢ်ကီးဝဲဒၣ်လၢထါတယုၢ်အံၤန့ၣ် အတၢ်ဘၣ်ထွဲအိၣ်ဝဲဒၣ်ဒီးပှၤယူဒၤဖိ အစီၤပၤလၢအမ့ၢ်ဒၣ်စီၤပၤဃံးစကံယၤပၢတၢ်အဆၢကတီၢ်, ဒီးဒ်န့ၣ်အသိးမ့ၢ်စ့ၢ်ကီးဒၣ်လၢအၤၡူၢ်အစီၤပၤ စီၤစၤနဃ့ရံၣ်ဟဲဒီးမၤနၢၤဒီးကဝီၤဃာ်ဒၣ်ဝ့ၢ်ယရူၤၡလ့ၣ် အဆၢကတီၢ်စ့ၢ်ကီးန့ၣ်လီၤ. အဃိဒီးပှၤကွဲးထါန့ၣ်ပလၢၢ်ဘၣ်ဝဲဒၣ်လၢကစၢ်ယွၤမ့ၢ်တၢ်ပူၤဖျဲးလၢပှၤကလုာ်သ့ၣ်တဖၣ်အဂီၢ်အဃိဒီး ဒုးသ့ၣ်နီၣ်ထီၣ်စ့ၢ်ကီးပဝဲနၤယၤသ့ၣ်တဖၣ် လၢအမ့ၢ်ဒၣ်ကစၢ်ယွၤ မ့ၢ်ဝဲဒၣ်ပှၤလၢအပၢပှၤပၢၤပှၤ, ကစၢ်ယွၤမ့ၢ်ပှၤလၢအအိၣ်ဒီးစိကမီၤဒီးသ့တၢ်လၢာ်, ဒီးအိၣ်ထီၣ်ထီလၢဟီၣ်ခိၣ်ဒီတဖျၢၣ်အဖီခိၣ်စ့ၢ်ကီးန့ၣ်လီၤ. အဃိဒီးမုၢ်ဂီၤကတီၢ်နၣ်ရံၣ်ညါအံၤန့ၣ် လၢလံာ်စီဆှံတၢ်မ့ၢ်တၢ်တီတတီၤညါအံၤအဖီခိၣ်န့ၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါတၢ်ဂ့ၢ်လၢအမ့ၢ်ဝဲဒၣ် အိၣ်ဃိကလာ်ဒီးသ့ၣ်ညါန့ၣ်လီၤ. အိၣ်ဃိကလာ်ဒီးသ့ၣ်ညါ တၢ်ဂ့ၢ်တၢတထံၣ်န့ၣ်န့ၣ် အိၣ်ဃိကလာ်ဒီးသ့ၣ်ညါလၢယွၤမ့ၢ်တၢ်အိၣ်တဒၢ ဒီးတၢ်ပူၤဖျဲးလီၤ. အိၣ်ဃိကလာ်ဒီးသ့ၣ်ညါလၢယွၤမ့ၢ်တၢ်အိၣ်တဒၢ ဒီးတၢ်ပူၤဖျဲးလီၤ. တၢ်ကတိၤလၢအမ့ၢ်ဒၣ်တၢ်ပူၤဖျဲးအလီၢ်န့ၣ်န့ၣ် ပမ့ၢ်ကွၢ်က့ၤလၢလံာ်စီဆှံကျိာ်အဂၤတနီၤန့ၣ် တၢ်စံးဝဲဒၣ်လၢပာ်ဖျါထီၣ်ဝဲဒၣ် ဒ်အမ့ၢ်ဝဲဒၣ်တိာ်စ့ၢ်ကီးန့ၣ်လီၤ. တၢ်လၢတိာ်န့ၣ်မ့ၢ်ဝဲဒၣ်တၢ်အိၣ်တဒၢအလီၢ် ဒီးမ့ၢ်စ့ၢ်ကီးတၢ်ပူၤဖျဲးအလီၢ်လီၤ. လီၤလီၤဆီဆီဒၣ်တၢ်လၢပှၤသုးဖိသ့ၣ်တဖၣ်အဂီၢ်န့ၣ်န့ၣ် အဝဲမ့ၢ်ဒၣ်တၢ်ဘံၣ်တၢ်ဘၢန့ၣ်လီၤ. ဘၣ်မနုၤအဃိလဲၣ် တိာ်အံၤ အလီၢ်ခံန့ၣ်န့ၣ် ပကထံၣ်ဘၣ်စ့ၢ်ကီးလၢ ပူၤဖျဲးဒီးတၢ်ကီတၢ်ခဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးပှၤကွဲးထါလၢအမ့ၢ်ဒၣ်စီၤကိရးဖိခွါအံၤကလၢာ်ဘၣ်ဝဲဒၣ်လၢ ယွၤမ့ၢ်တိာ်ဒီးခၢၣ်သနၢၣ်လၢအဂီၢ်လီၤ. အဃိဒီးအဝဲဒိးန့ၢ်ဘၣ်ဒၣ်တၢ်ဘံၣ်တၢ်ဘၢလၢကစၢ်ယွၤအတၢ်ဆိၣ်ဂ့ၤအီၤန့ၣ်လီၤ. တုၤဒၣ်လဲာ်လၢအဝဲကလၢာ်ဘၣ်ဝဲဒၣ်လၢ ကစၢ်ယွၤအိၣ်ဒီးအီၤ ကစၢ်ယွၤဆိၣ်ဂ့ၤအီၤ, ဒီးအဝဲစံးဝဲဒၣ်ဒ်လဲၣ်, ဟီၣ်ခိၣ်မ့ၢ်ဟးဂီၤ မ့ၢ်ဟူးဝးဆှဲးဆှိးဘၣ်ဆၣ်သနာ်က့န့ၣ် အဝဲကအိၣ်ဆၢထၢၣ်ဒၣ်ဝဲဒၣ်လၢကစၢ်ယွၤအတၢ်ဘံၣ်တၢ်ဘၢအဂီၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်လံာ်ခံစီၤပၤအဆၢဒိၣ် 19 အပူၤန့ၣ်န့ၣ် စီၤပၤဃံးစကံယၤပၢတၢ်အကတီၢ်န့ၣ်န့ၣ် ဘၣ်တၢ်ဟဲဒုးနၢၤလၢအမ့ၢ်ဒၣ်အၤၡူၢ်အစီၤပၤစီၤစၤနဃ့ရံးန့ၣ်လီၤ. ဟဲဒုးဝဲဒၣ်ပှၤယူဒၤဖိကဝီၤဃာ်ဒၣ်ဝ့ၢ်ယရူၤၡလ့ၣ်န့ၣ်လီၤ. မ့ၢ်ဒၣ်တၢ်ဆၢကတီၢ်အကီအခဲလၢစီၤပၤစီၤဃံးစကံယၤ ဒီးပှၤကလုာ်သ့ၣ်ထံဖိကီၢ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးစီၤပၤဃံးစကံယၤ အဝဲအိၣ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် အဝဲအိၣ်ဃိကလာ်ဝဲဒၣ် ဒီးလဲၤထီၣ်ဝဲဒၣ်ဆူကစၢ်ယွၤအတၢ်လုၢ်ဟံၣ်အပူၤ အိၣ်ဒီးတၢ်ဘါထုကဖၣ်နီၢ်နီၢ်အဃိဒီး ပထံၣ်ဘၣ်စ့ၢ်ကီးလၢကစၢ်ယွၤမ့ၢ်က့ၤတၢ်ဘံၣ်တၢ်ဘၢလၢအဂီၢ်န့ၣ်လီၤ. လၢကျဲဒ်သိးအဃိသတးန့ၣ် ယွၤအကလူးန့ၣ်ကျီသံကွံာ်ဝဲဒၣ်အၤၡူၢ်အသုးဖိ လၢမုၢ်နၤအဂၤ 186,000 ဂၤ လၢတနၤဃီအကတီၢ်ပူၤဒၣ်လဲာ်န့ၣ်လီၤ. အဝဲအံၤပသ့ၣ်ညါဘၣ်စ့ၢ်ကီးလၢကစၢ်ယွၤမ့ၢ်တၢ်ဘံၣ်တၢ်ဘၢ ဒီးတၢ်ပူၤဖျဲး တၢ်အိၣ်သဒၢလၢအပှၤဂီၢ်မုၢ်သ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်ခံထံၣ်တထံၣ်န့ၣ် အိၣ်ဃိကလာ်ဒီးသ့ၣ်ညါလၢယွၤမ့ၢ်ထံမူအကျိၤ, အိၣ်ဃိကလာ်ဒီးသ့ၣ်ညါလၢယွၤမ့ၢ်ထံမူအကျိၤ, ထံမူကျိၤန့ၣ်မ့ၢ်ဝဲဒၣ်တၢ်ဂံၢ်တၢ်ဘါလၢတၢ်မဲတၢ်မါအဂီၢ် ဒီးတၢ်မူအဂီၢ်စ့ၢ်ကီးန့ၣ်လီၤ. ပှၤတကလုာ်အတၢ်အိၣ်ခၢၣ်သနၢၣ်ဒီးတၢ်မူအဂီၢ်န့ၣ် ထံမူကျိၤလၢအမ့ၢ်ယွၤန့ၣ် မ့ၢ်ဝဲဒၣ်တၢ်အဂံၢ်ထံးဃဲၤလၤစ့ၢ်ကီးန့ၣ်လီၤ. ဖဲအၤၡူၢ်စီၤပၤဟဲကဝီၤဃာ်ယရူၤၡလ့ၣ်အဆၢကတီၢ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ စီၤပၤဃံးစကံယၤန့ၣ်န့ၣ် ဆွံတံၢ်ဃာ်ဝဲဒၣ်ထံထီၣ်ပၢသ့ၣ်တဖၣ်ခဲလၢာ် ဒီးထံကျိလၢအယွၤလီၤလၢကီၢ်အသးကံၢ်ပူၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. မ့ၢ်ဂ့ၢ်ဒ်လဲၣ် ဒ်သိးဒီးအဒုၣ်အဒါသ့ၣ်တဖၣ်န့ၣ် သုတထံၣ်န့ၢ်ဝဲဒၣ်ထံတဂ့ၤအဂီၢ်န့ၣ်လီၤ. အဝဲအံၤန့ၣ်အိၣ်ဖျါဝဲဒၣ် ဖဲလံာ်ခံကွဲးနီၣ်တၢ်အဆၢဒိၣ် 32 အပူၤန့ၣ်လီၤ. ကစၢ်ယွၤမ့ၢ်ဒၣ်ထံမူလၢအပှၤဂီၢ်မုၢ်အဂီၢ်အဃိသတးန့ၣ် အဒုၣ်အဒါသ့ၣ်တဖၣ်န့ၣ်န့ၣ် ဒိးဘၣ်ဝဲဒၣ်တၢ်မဲာ်ဆှးစ့ၢ်ကီးန့ၣ်လီၤ. ဒ်န့ၣ်အသိးပကထံၣ်ဘၣ်လၢလံာ်စီဆှံပာ်ဖျါထီၣ်ဘၣ်ဃးဒီးထံမူအဂ့ၢ်လၢလံာ်စီဆှံပူၤန့ၣ်အိၣ်ဒၣ်အါတီၤစ့ၢ်ကီးန့ၣ်လီၤ. ယံးရမံယၤအဆၢဒိၣ် 2 အဆၢဖိ 13 အပူၤမ့ၢ်ဂ့ၤ, ဒ်န့ၣ်အသိးလံာ်ယိၤဟၣ်အဆၢဒိၣ် 4 အဆၢဖိ 13, 14 မ့ၢ်ဂ့ၤ, လံာ်ယိၤဟၣ်အဆၢဒိၣ် 7 အဆၢဖိ 38 ပူၤဖဲန့ၣ်စ့ၢ်ကီး ပကထံၣ်ဘၣ်လၢပာ်ဖျါထီၣ်ဝဲဘၣ်ဃးဒီးထံမူအဂ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤလၢပဘါအီၤတဂၤအံၤန့ၣ်န့ၣ် မ့ၢ်ဝဲဒၣ်ထံမူအကျိၤလၢပဂီၢ်န့ၣ်လီၤ. ဖဲပဃ့ဆူၣ်ဃ့ထီဒီးလီၤညွံၤလီၤဘဲ ဂံၢ်ဘါလီၤစၢ်ကွံာ်ဝဲဒၣ်အဆၢကတီၢ်န့ၣ် အဝဲမ့ၢ်ဒၣ်ထံမူထီၣ်ပၢလၢပဂီၢ်, ဟ့ၣ်ပှၤတၢ်မူဒီးတၢ်သးခု, ဒ်သိးဒီးပကကဲထီၣ်ဘၣ်ဝဲဒၣ်ပှၤလၢအကဲဘျုးကဲဖှိၣ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒီးတၢ်သၢထံၣ်တထံၣ်ဒီးအကတၢၢ်တထံၣ်စ့ၢ်ကီးလီၤ. အိၣ်ဃိကလာ် ဒီးသ့ၣ်ညါလၢယွၤမ့ၢ်ပှၤလၢအပၢတၢ်, အိၣ်ဃိကလာ်ဒီးသ့ၣ်ညါလၢယွၤမ့ၢ်ပှၤလၢအပၢတၢ်န့ၣ်လီၤ. ပှၤကွဲးထါအနီၢ်ကစၢ်ဒၣ်ဝဲလီၤ. ကလၢာ်ဘၣ်ဝဲဒၣ်လၢကစၢ်ယွၤမ့ၢ်ပှၤလၢအပၢတၢ်, ဒ်န့ၣ်အသိးကစၢ်ယွၤအိၣ်ဒီးအစိကမီၤလၢမၤနၢၤဒုၣ်ဒါခဲလၢာ်န့ၣ်လီၤ. တၢ်လၢအပှၤဂီၢ်မုၢ်ဘၣ်မၤဝဲတခီန့ၣ်န့ၣ် ထဲတမံၤန့ၣ် ကဘၣ်အိၣ်ဝဲဒၣ်ကစုဒု ဒီးအၢၣ်လီၤတူၢ်လိာ်ဝဲဒၣ်ကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တဘျီဘျီ ဖဲလၢပဘၣ်အိၣ်ဘှံးအိၣ်ဘှီၣ်ဒီးပဘၣ်ဆိကမိၣ်ထံဝဲဒၣ်ကစၢ်ယွၤအတၢ်ဂ့ၤသ့ၣ်တဖၣ်, ကစၢ်ယွၤအတၢ်မၤသ့ၣ်တဖၣ်အခါန့ၣ်န့ၣ်, သ့ၣ်ညါထံကစၢ်ယွၤတၢ်မ့ၢ်တၢ်အခါန့ၣ်န့ၣ် ပအိၣ်ဒီးတၢ်ကိၢ်တၢ်ဂီၤ, ပအိၣ်ဒီးတၢ်သးဘၣ်ယိၣ်ဘၣ်ဘှီသ့ၣ်တဖၣ်, ပစံးဝ့ဝီတဲတီၤဝဲဒၣ်လၢပတၢ်ဘၣ်ယိၣ်သ့ၣ်တဖၣ်အဃိန့ၣ်လီၤ. ပကထံၣ်ဘၣ်က့ၤဖဲလံာ် 2 ၡမူၤအ့လးအဆၢဒိၣ် 24 အပူၤန့ၣ်န့ၣ် မုၣ်ကီၤလံၢ်န့ၣ် အဝဲထိၣ်ဂဲၤဒၣ်စီၤဒၤဝံးလီၤ, လၢကဂ့ၤဒၣ်ပှၤအံၣ်စရ့လးဖိသ့ၣ်တဖၣ်အနီၣ်ဂံၢ်လီၤ. ဖဲန့ၣ်န့ၣ် စီၤဒၤဝံးအမၤတၢ်လၢတဘၣ်ကစၢ်ယွၤအသးအဃိန့ၣ် ကစၢ်ယွၤကျီသံကွံာ်ဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒ်န့ၣ်အသိးစံၣ်ညီၣ်စ့ၢ်ကီးဒၣ်ပှၤဂီၢ်မုၢ်ခီဖျိလၢတၢ်သံသတြိာ် ဒ်စီၤဒၤဝံးအတၢ်ဃုထၢဝဲဒၣ်အသိးန့ၣ်လီၤ. ပမ့ၢ်တအိၣ်ဒီးတၢ်နီတမံၤ, ပမၤတၢ်မ့ၢ်တသ့တၢ်နီတမံၤ, ပမ့ၢ်လဲၤခီဖျိဘၣ်တၢ်အဃၣ်ကွံာ်သ့ၣ်တဖၣ်ဘၣ်ဆၣ်သနာ်က့န့ၣ် ကစၢ်ယွၤ အဝဲမ့ၢ်ဝဲဒၣ်ပှၤတဂၤလၢအိၣ်ဒီးတၢ်စိတၢ်ကမီၤဒီးပၢတၢ်ခဲလၢာ်, ဒီးဒုးကဲထီၣ်စ့ၢ်ကီးတၢ်လၢပတမုၢ်လၢ် ဒီးပဆိကမိၣ်တထီၣ်ဘးသ့ၣ်တဖၣ်ဒၣ်လဲာ်န့ၣ်န့ၣ် အဝဲဒုးကဲထီၣ်ဝဲသ့ ဒီးမၤဝဲဒၣ်သ့န့ၣ်လီၤ. အဃိဒီးကစၢ်ယွၤသိၣ်လိပှၤလၢကျဲအါဘိ လၢပကသ့ၣ်ညါလီၤတံၢ်အီၤ, ဒီးသိၣ်လိစ့ၢ်ကီးပှၤလၢပကအိၣ်ဃိကလာ်ဒီးမၤလိလီၤတံၢ်က့ၤဝဲဒၣ်အတၢ်မ့ၢ်တၢ်သ့ၣ်တဖၣ်န့ၣ်လီၤ. ဖဲလၢပအိၣ်ဃိကလာ်ဒီး မၤလိလီၤတံၢ်က့ၤကစၢ်ယွၤအတၢ်မ့ၢ်တၢ်န့ၣ် ပကထံၣ်ဒီးသ့ၣ်ညါဘၣ်က့ၤဝဲဒၣ်လၢ ကစၢ်ယွၤမ့ၢ်တၢ်ပူၤဖျဲးအလီၢ်လၢပဂီၢ်, ဒ်သိးဒီးပကအိၣ်တဒၢ, ဒီးပကဒိးန့ၢ်ဘၣ်ဒၣ်တၢ်ဘံၣ်တၢ်ဘၢ, ဒ်န့ၣ်အသိးကစၢ်ယွၤအံၤစ့ၢ်ကီး ပှၤတၢ်အိၣ်မူလၢအသူထီၣ်သးထီၣ်သ့ၣ်တဖၣ်, ဒီးစ့ၢ်ကီးပှၤတၢ်အိၣ်မူလၢအမၤနၢၤတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ထဲတမံၤန့ၣ် ပကမ့ၢ်သကိးကစၢ်ဖိမုၣ်ဂ့ၤဖိခွါဝါသ့ၣ်တဖၣ် လၢပကဘၣ်အိၣ်ဃိကလာ်ဒီး မၤလိသ့ၣ်ညါယွၤအတၢ်မ့ၢ်တၢ်လၢပဂီၢ်ဒီး လၢတၢ်ဆၢကတီၢ်လၢပဘၣ်လဲၤခီဖျိသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ယသ့ၣ်နီၣ်က့ၤဖဲမ့ၢ်ငါတန့ၣ်လီၤ. ယဖိခွါအကျါတဂၤလီၤ. ဒ်သိးဆၢကတီၢ်ခဲအံၤစ့ၢ်ကီးလီၤ. အဝဲကချုးန့ၢ်ဘၣ်တၢ်ဖျဲးဆၢက့ၤအမုၢ်နံၤဒီး ဖဲလၢအဝဲတချုးန့ၢ်ဘၣ်တၢ်ဖျဲးဆၢက့ၤအမုၢ်နံၤန့ၣ်န့ၣ် ခီဖျိလၢယဖိခွါအပၢ်န့ၣ်န့ၣ် အဝဲတန့ၢ်ဘၣ်တနံၤန့ၣ်န့ၣ် လၢတၢ်လဲၤထီၣ်က့ၤလီၤ တဘျီဘျီန့ၣ်န့ၣ် ဒီတနံၤကျၢၤလၢမုၢ်နၤဒၣ်လဲာ်လီၤ. ဟးဆှဲးပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ဆၢကတီၢ်ဒ်သိးန့ၣ် အါတက့ၢ်လၢပအိၣ်ပူၤန့ၣ် မ့ၢ်က့ၤတၢ်ကူးဘုကူးဟၢဆၢကတီၢ်အဃိန့ၣ် မ့မ့ၢ်လၢမုၢ်ဆါခီ အခီန့ၣ်န့ၣ် ကဘၣ်ဟးဘူၣ်ထီၣ်ဘါယွၤ ပှၤတနီၤနီၤန့ၣ် တချုးလဲၤကူးဘုဒီး ဘါယွၤန့ၣ်န့ၣ် တဘါလၢဟံၣ်လၢဃီဒၣ်လဲာ်စ့ၢ်ကီးဘၣ် လဲၤဘါယွၤလၢသံၣ်လၢဒဲလီၤလၢစ့ၢ်ခိၣ်ပျီပူၤ, ဒီးတနီၤန့ၣ်လၢကုၢ်ပူၤပှၢ်ပူၤစ့ၢ်ကီးလီၤ. အဃိဒီးအဝဲတၢ်မၤအါဒ်န့ၣ်အဃိန့ၣ် ယဲယအိၣ်တ့ၢ်လၢလီၢ်ခံဒီးတၢ်ကိၢ်တၢ်ဂီၤန့ၣ်ဘၣ်ယၤလီၤ. ယတဲလၢယဖိခွါန့ၣ် အနံၤအိၣ်ဖျဲၣ်ဆၢက့ၤန့ၣ် ဘူးထီၣ်ဘူးလီၤလံ. ဖဲန့ၣ်တဘျီဃီန့ၣ်န့ၣ် ယဟးသံကွၢ်ဒၣ်ဆီလၢသဝီပူၤလီၤ. ပှၤကဆါဆီန့ၣ်န့ၣ်အိၣ်ဧါ, ဖဲန့ၣ်ပှၤတဲယၤတအိၣ်ဘၣ်နီၤ. ပှၤတနီၤနီၤန့ၣ်တဲဒၣ်လၢသးဆါပူၤလံ, ဒီးတနီၤနီၤန့ၣ်တဲဒၣ်လၢ သးကစၢ်န့ၣ်အတၢ်သူလိာ်အီၤလီၤ. ဖဲန့ၣ်ဒီးယဲယမၤတဘၣ်ဘၣ် ယဘၣ်ကိၢ်ဘၣ်ဂီၤနီၤနီၤန့ၣ် တၢ်ဆၢကတီၢ်န့ၣ်အိၣ်ထီၣ်ဒံး တနွံခံနွံ နာ်က့ဒီးယဒွးယဖိခွါပၢ်န့ၣ် တန့ၢ်ဘၣ်တန့ၢ်န့ၣ် တၢ်မၤအါအဃိသတး ယဲယအိၣ်တ့ၢ်လၢလီၢ်ခံန့ၣ် ယကတီၤဆိဘၣ်စၢၤတၢ်တခါတခါ, ယဲယန့ၣ် ယအိၣ်ဒီးတၢ်တိာ်ဒ်န့ၣ်, နာ်က့ဒီးလၢဟံၣ်လၢဃီန့ၣ်န့ၣ် ပဘုၣ်ဂၤဆီဖိသ့ၣ်တဖၣ်န့ၣ် ကအိၣ်ဒၣ် တမၢတမၢဘျဲၣ်ဘျဲၣ်ဖိအဃိသတးန့ၣ် ယသးလီအါထီၣ်အဃိသတးန့ၣ် ယဟးသံကွၢ်လီၤ. နာ်က့ဒီး ယတဒိးန့ၢ်ဘၣ်တၢ်ဆၢလၢယကမၤန့ၢ်ဘၣ်ဆီသ့ၣ်တဖၣ်ဘၣ်. ဘၣ်တနံၤန့ၣ်န့ၣ် ကွဲးဒီးနၤဟဲဝဲဒၣ် တဖျၢၣ်လီၤ. ဘၣ်န့ၣ်သံကွၢ်တဲဒၣ်သရၣ်အိၣ်ဧါဒီး အန့ၣ် ယစဲးကွၢ်တၢ်တခိၣ်န့ၣ် ဟးဂီၤလီၤ. ယသးကထိထီၣ်ပဲအလီၢ်လီၤ အရေးကြီးလံအဃိသတးလီၤ. ယတဲယဖိခွါပၢ်တအိၣ်ဘၣ်နီၤ, လဲၤဆှၢပှၤဆါဟဲက့ၤတတုၤဒံးဘၣ်. ဘျီအဝဲန့ၣ်တဲဒၣ်ဒီး မ့ၢ်တနံၤန့ၣ် ဟါခီန့ၣ်န့ၣ် ယကဆဲးကျၢကဒီးတဘျီလၢအဝဲကဟဲဘှီန့ၢ်ယၤ ယစဲးကွၢ်တၢ်တခိၣ်လီၤ. ဒီးဖဲန့ၣ် တုၤလၢမုၢ်ဟါဆၢကတီၢ်လီၤန့ၣ် တၢ်ဃ့ဘါန့ၣ် ယဖိခွါပၢ်န့ၣ်န့ၣ် အဝဲဟဲက့ၤတုၤလီၤ ဒီးယတဲဘၣ်လၢတၢ်ဂ့ၢ်တၢ်ကျိၤဒ်န့ၣ်လီၤ. အဝဲတဲဒၣ်ဒီး မ့ၢ်ဒ်န့ၣ် ခဲမုၢ်ဆ့ၣ်ဒီးတၢ်လဲၤတၢ်က့ၤမ့ၢ်တအိၣ်ဒီးဒီး ယကလဲၤဒၣ်လၢခဲမုၢ်ဆ့ၣ်လီၤ. ဖဲန့ၣ်လၢပကတိၤသကိးတၢ်ဒ်န့ၣ် အခါန့ၣ်မုၢ်နၤခါလံ ဖဲန့ၣ်ဒီး စဲးကဲးဟဲသီၣ်ရူၤရူၤရၤရၤ တခိၣ်ခံခိၣ် ဘျီန့ၣ်ဟဲတဘျီဃီ ဟဲယီၣ်ပသံတၢ်မနုၤ ဆိကမိၣ်သးမ့ၢ်အံၤ ပှၤတရၢန့ၣ်ဟဲမၤတၢ်မနုၤလဲၣ်. ဘျီန့ၣ်ဟဲယီၣ်ပသးစဲးကျီနီၣ်တခိၣ်ခံခိၣ်လီၤ. တဲဒၣ်ဒီး သရၣ်ဧၢ ကွၢ်န့ၢ်ယၤ ယစဲးကျီနီၣ်လီၤ. ခဲမုၢ်ဆ့ၣ်န့ၣ် ယသးကျီဝဲဒၣ်လီၢ်ခိၣ်သ့ၣ်တဖၣ်လီၤ. လၢယကဖှံလီၤပဲအဂီၢ်လီၤ. တၢ်ဆၢကတီၢ်ဘၣ်လံဝဲဒၣ်လံနီၤ. စဲးတခိၣ်ဒီးဟးဂီၤ ဖဲလီၤယဖိခွါပၢ်န့ၣ်န့ၣ် လီၤဘှံးဒီးလီၤဘှံးကစီဒီလီၤ. နာ်က့ဒီး အဝဲလုၢ်ထံလုၢ်နိဝံၤတဲ ယကအီၣ်မ့ၤလီၤ. ယအီၣ်မ့ၤမ့ၢ်အိၣ်ဒီး ယကဘၣ်စးထီၣ်ယတၢ်မၤလီၤ. လၢမုၢ်နၤဆၢကတီၢ်ဒၣ်လဲာ်န့ၣ် အဝဲဘၣ်မၤဝံၤက့ၤတၢ်စဲးကျီနီၣ် တဖျၢၣ်ခံဖျၢၣ်အံၤ လၢတနၤဃီကတီၢ်ပူၤလီၤ. ဒီးဒ်မုၢ်ဆ့ၣ်ထီၣ် အဝဲအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤဒီး အဝဲခိးကွၢ်တၢ်ဆၢကတီၢ်လီၤ. ပှၤတဆဲးကျၢလၢ phone နီတဂၤဘၣ် ဒ်န့ၣ်အသိး ပှၤတဟဲစ့ၢ်ကီးနီတဂၤဘၣ်အဃိ အဝဲတဲဒၣ် တနံၤညါဒ်ဖျါလၢ တၢ်လဲၤတၢ်က့ၤဒိၣ်ဒိၣ်မုၢ်မုၢ်ဒ်န့ၣ်တအိၣ်ဘၣ်အဃိသတးန့ၣ်န့ၣ် အဝဲတဲယကလဲၤကွၢ်န့ၣ် ပှၤအစဲးကွၢ်တၢ်တခိၣ်လီၤ. ဘၣ်ဖဲန့ၣ်န့ၣ် အဝဲဟးထီၣ်လီၤ. ဟးထီၣ်ဘျီန့ၣ်န့ၣ် ဒီတနံၤကျၢၤ အဝဲဟါမၢ်လီၤ. ဒီးဟဲက့ၤတုၤလၢမုၢ်ဟါတၢ်ခံးအဆၢကတီၢ်လီၤန့ၣ် ပှၤဟဲဆှၢအီၤတဂၤ ပှၤလၢအစဲးကစၢ်တဂၤန့ၣ်န့ၣ် ဟဲဆှၢအီၤလီၤ. ဖဲန့ၣ်န့ၣ် ယဖိခွါပၢ်န့ၣ် ဟဲက့ၤကလၢၤတၢ်လၢထၢကူအကွ့ပူၤန့ၣ် ဘျီဖဲန့ၣ်န့ၣ် ပှၤလၢအပိာ်ခံတဂၤက့ၤစိာ်ကဒီးဆီဖါဂီၤ ဘၣ်န့ၣ်န့ၣ် အဝဲဟဲက့ၤဒီးတဲဒၣ်ဒ်လဲၣ် တၢ်ဆိၣ်ဂ့ၤလီၤ ဒီးတဲဒၣ် နတဲလၢနဟးသံကွၢ်ဆီန့ၣ်န့ၣ် နဃုန့ၣ်နဃုတဘၣ်ဘၣ်နီၤ ပှၤဆါတအိၣ်ဘၣ်. နာ်က့နခဲန့ၣ် ကစၢ်ယွၤမၤတၢ်လၢပဂီၢ်န့ၣ် လၢအကတီၢ်ဒၣ်ဝဲလီၤ. အခဲအံၤန့ၣ်န့ၣ်နီၤ ဆီန့ၣ်ဟဲက့ၤန့ၣ် ဟဲက့ၤဒီးအဖီၣ်ဖဲးတဘျီဃီလၢဒီးလူၤသးဧိၤတၢ်ဧိၤ ဒီးပထီၣ်သးဧိၤတၢ်ဧိၤလီၤနီၤ. တလိၣ်လၢနဘၣ်ဟးဃုပှ့ၤလၢလၢအဂုၤအဂၤဒၣ်လဲာ်စ့ၢ်ကီး ကစၢ်ယွၤမၤတၢ်လၢအကတီၢ်န့ၣ် ပှၤကညီနၢ်တပၢၢ်ဘၣ်ဝဲန့ၣ် မုၢ်ကဒ်ပတဲတ့ၢ်အသိး တၢ်ဆၢကတီၢ်ကဘၣ်ဒၣ်လၢပဘၣ်အိၣ်ဃိကလာ်ဒီး ပဘၣ်ဘျုးပသးဆူကစၢ်ယွၤအခါန့ၣ် ဝဲပဝ့ၤဝီၤတဲာ်တီၤပသး ပဘၣ်ကိၢ်ဘၣ်ဂီၤပတၢ်ကိၢ်တၢ်ဂီၤသ့ၣ်တဖၣ် အဃိသတးယဖိခွါန့ၣ် အဝဲဟ့ၣ်ပလီၢ်ယၤတဘျီဘၣ်တဘျီလီၤ. တဲဒၣ်ဒ်နၤန့ၣ် နတၢ်သူၣ်ကိၢ်သးဂီၤသ့ၣ်တဖၣ်န့ၣ် မၤစှၤလီၤတစဲး နတၢ်ခါန့ၣ် အါကဲၣ်ဆိးနီၤ အါကဲၣ်ဆိး နာ်က့န့ၣ်န့ၣ် ယတဲအဝဲတအါကဲၣ်ဆိးဘၣ်နီၤ တၢ်ပလီၢ်န့ၣ်ဂ့ၤန့ၢ်တၢ်အူ ယဲန့ၣ်တဲဆၢကဒီးဒ်န့ၣ် ဒီးပသ့ၣ်ညါဘၣ်ဆၢကလၢအဝဲကစၢ်ယွၤမၤတၢ်လၢပဂီၢ်လၢအကတီၢ်ဒီးအကတီၢ်ပအဲၣ်ဒိးတဲမ့ၢ်နီၤ လၢပဘၣ်ဘျုးက့ၤပသးအါထီၣ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ်လီၤ. ယအဲၣ်ဒိးမၤကတၢၢ်က့ၤမုၢ်တဂီၤအံၤတၢ်ဂ့ၢ်ဖိလၢတၢ်ဒိဖိတခါန့ၣ်လီၤ. တဲဒၣ်တဘျီန့ၣ်န့ၣ် ပှၤတဂၤလီၤ. ပှၤတဂၤန့ၣ် အဝဲလဲၤတၢ် ဒီးတၢ်ကိၢ်ဆူၣ်, တၢ်ကိၢ်ဆူၣ်ဘျီန့ၣ်န့ၣ် အဝဲကအုကစွါဒၣ်လီၤ. ကအုကစွါဝဲဒၣ် ဘျီတဲဒၣ်ဒ်လဲၣ်နီၤ လီၤသးကညီၤဒိၣ်မးလီၤ ယတၢ်အိၣ်မူအံၤ, ယကဲထီၣ်ပှၤခရံာ်ဖိန့ၣ် ယရှုံးမနဲညါနီၤ, ယခီၣ်ဖံးဖိတခိၣ်လၢယကပှ့ၤဒီးအဂီၢ်ဒၣ်လဲာ်တအိၣ်ဘၣ်နီၤ. ဖဲန့ၣ်ဒီးအဝဲလဲၤယ့ကအုယ့ခီဖျိလၢတၢ်ကိၢ်ဆူၣ်အခီၣ်ညါသးန့ၣ်ကိၢ်သွးဝဲဒၣ် ဒီးခီၣ်ဖံးလၢအဂီၢ်န့ၣ်တအိၣ်ဘၣ်န့ၣ်လီၤ. တုၤဒၣ်လဲာ်လၢအဝဲကဒူးကဒ့ၣ်တၢ်လၢ ကစၢ်ယွၤအလိၤစ့ၢ်ကီး ပတဲသ့လီၤ. ယကဲထီၣ်ပှၤခရံာ်ဖိ ယဘၣ်ဖီၣ်သံယာ်ဂီၤပသ့ထဲအံၤ ခီၣ်ဖံးဖိတခိၣ်လၢယကဘၣ်ဒီးဒၣ်လဲာ် ယပှ့ၤတန့ၢ်ဘၣ်အဃိလီၤ. ဖဲလၢအဝဲလဲၤဒီးကဒူးကဒ့ၣ်တၢ်အယ့န့ၣ်န့ၣ် လၢအမဲာ်ညါကွၢ်စိဃီန့ၣ် ထံၣ်လၢသ့ၣ်တထူၣ်လီၤ. ဒီးအဝဲသးခုဒၣ်လၢကအိၣ်ကဒုဘၣ်လၢသ့ၣ်တထူၣ်အံၤအဖီလာ်န့ၣ်လီၤ. ဒီးတုၤလၢအဝဲလဲၤတုၤသ့ၣ်တထူၣ်အံၤအဖီလာ်န့ၣ် အဝဲဆိကမိၣ်လၢကဆ့ၣ်နီၤဒီးအိၣ်ကဒုခါန့ၣ် အဝဲကွၢ်တရံးလီၤလၢအလီၢ်ခံလီၤ. အဝဲကွၢ်တရံးလီၤလၢအလီၢ်ခံဒီးထံၣ်ဒၣ်ပှၤဟဲလၢအလီၢ်ခံတဂၤလီၤ. ပှၤဟဲလၢအလီၢ်ခံတဂၤန့ၣ်န့ၣ် အဝဲတဘၣ်တဲလၢကဒီခီၣ်ဖံးအဂီၢ်တဂ့ၤ အခီၣ်ဒၣ်လဲာ်တအိၣ်နီတခီဘၣ် အဝဲဘၣ်တွံၢ်ဒၣ်ခံ လၢတၢ်ကိၢ်ကျါဒ်န့ၣ်လီၤ. ဖဲန့ၣ်န့ၣ် ပှၤတဂၤအံၤ အဝဲပီၢ်ယၢ်လီၤဘၣ်က့ၤအသးလီၤ. အဝဲတဲကစၢ်ယွၤဧၢ, ပျၢ်ဘၣ်ယတၢ်ကမၣ်တက့ၢ်. ယမ့ၢ်နဖိတဂၤလၢကတိၤကမၣ်ဘၣ်နၤလီၤ. ယကအုကစွါဘၣ်လၢယကဲထီၣ်ပှၤခရံာ်ဖိဒီးခီၣ်ဖံးဖိတခိၣ်လၢ ယကဒီးအဂီၢ်ဒၣ်လဲာ်န့ၣ်တအိၣ်ဘၣ်. နာ်က့ဒီးခဲအံၤန့ၣ် ယထံၣ်ဘၣ်က့ၤနတၢ်အဲၣ်နတၢ်မၤလီၤလးလၢယဂီၢ်လီၤ. ပှၤလၢအဟဲလၢယလီၢ်ခံတဂၤန့ၣ်န့ၣ် တဘၣ်တဲလၢကဒီခီၣ်ဖံးအဂီၢ်တဂ့ၤ, ခီၣ်ခံခီဒၣ်လဲာ်န့ၣ်တအိၣ်နီတခီဘၣ်. အဝဲပီၢ်ယၢ်လီၤက့ၤအသးဒီး ဂံၢ်ထီၣ်ဘၣ်က့ၤအမုၢ်နံၤလၢကစၢ်ယွၤမၤဂ့ၤအသ့ၣ်တဖၣ်န့ၣ်လီၤ. အဃိဒီးဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်သုဧၢ, တၢ်အဒိအံၤမ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်သနာ်က့ဒီး ဖဲပဆိကမိၣ်ထံဒီးပဟံးန့ၢ်က့ၤတၢ်မၤလိအဆၢကတီၢ်န့ၣ် ကမ့ၢ်ဝဲဒၣ်သးသမူအခီၣ်တဃာ်လၢပကမူဒီးပကလဲၤတၢ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးကဆိၣ်ဂ့ၤက့ၤအပှၤဂီၢ်မုၢ်ဒိၣ်စရံးပျံသဝါလၢမုၢ်ဂီၤကတီၢ်နၣ်ရံၣ်ညါကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မး.